လၢအဂ့ၤ တမူတကိးသ့ၣ်တဖၣ်နီၤ, တဟါညါအံၤ ယအိၣ်ဒီးတၢ်ကစီၣ်ဖဲအကဲထီၣ်သးမဟါတနံၤတခါ, ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်ကိးဝဲဒၣ်လၢ Snook News နီၤ, Snook အတၢ်ကစီၣ်အဝဲဒၣ်ကွဲးဝဲဒၣ်ဖဲမဟါတနံၤ တၢ်ဆၢကတီၢ်ဖဲ 11 နၣ်ရံၣ် 42 ပနံးနီၤ, ဖဲ 27 နွံ 2019 အဝဲဒၣ်ကွဲးဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်ဒ်အံၤနီၤ, တဲဝဲဒၣ်ဖိသၣ်မၤလိလံာ်ဃိးတီၤတဂၤနီၤ, ကဲဒၣ်ဒ်ဖိသၣ်ပိာ်ခွါလီၤ, ယိၤကိးဝဲဒၣ်လၢ เด็กชาย 15 နံၣ်ဘၣ်ပှၤကိးလၢ นาย နီၤ, အဃိသတးဒီး ကဲဝဲဒၣ် เด็กชาย ဒ်လီၤ, ကဲဝဲဖိသၣ်ပိာ်ခွါဒ်လီၤ. တဲဝဲဖိသၣ်ပိာ်ခွါမၤလိလံာ်ဃိးတီၤတဂၤအံၤန့ၣ် ဃုဝဲဒၣ်စ့ ဖဲကၠိပျၢ်အဆၢကတီၢ်ခါ, ဖဲကၠိပျၢ်အဆၢကတီၢ်ခါန့ၣ် အဝဲဒၣ်ဟးထီၣ်ဝဲဒၣ်တၢ်လီၢ်န့ၣ် ပကိးဝဲဒၣ်လၢ พระราม 2 နီၤ, အိၣ်ဝဲဒၣ်လၢတၢ်လီၢ်လၢ พระราม 2 မ့ၢ်ဘျီန့ၣ်ဒီး အဝဲဒၣ် လဲၤမၤဝဲဒၣ်တၢ်မၤန့ၣ်လၢ ปากเกร็ด နီၤ, လၢ หมู่บ้าน တခါအမဲာ်ညါ လၢ หมู่บ้าน အမဲာ်ညါ လဲၤကၠီၤဝဲဒၣ်နီတယၢ်ဝံၢ်ဝါဝဲဒၣ်, ကဲဝဲဒၣ်တၢ်မၤတခါလၢပကတဲဒ်မး ဖဲတၢ်ဘှီထီၣ်ဟံၣ်ဘှီထီၣ်ဃီဝံၤအသီသီနီၤ, ပှၤကဆါဟံၣ်ကဆါဃီန့ၣ် အဂီၢ်န့ၣ်နီၤ, အဝဲဒၣ်ငါဝဲပှၤဖိသၣ်သ့ၣ်တဖၣ်န့ၣ် လဲၤဝံၢ်ဝါနီတယၢ်, အဃိသတးဒီး ပမ့ၢ်ပှၤလၢအလဲၤနုာ်ဘၣ်လၢဘီကိးပူၤန့ၣ် ကထံၣ်ဘၣ် ပှၤဖိသၣ် အဖိသၣ်မ့ၢ်ဂ့ၤ အပိာ်မုၣ်မ့ၢ်ဂ့ၤ အပိာ်ခွါမ့ၢ်ဂ့ၤနီၤ, ကဝံၢ်ဝါနီတယၢ်ကကန့ၣ်န့ၣ် ထီဘိတဘိယူၢ်ဃီ သုကထံၣ်ဘၣ်ဒၣ်တၢ်လီၤ ယဆိကမိၣ်သးနီၤ. အဝဲဒၣ်ဒ်အံၤ တဲဝဲဒၣ်ဖဲ 27 နီၤ ဖဲမုၢ်ဂီၤခီန့ၣ် ပၢၤကီၢ် လၢတၢ်လီၢ်ဖဲန့ၣ်န့ၣ် ကိးဝဲဒၣ်လၢ สภ. နီၤ, สภ.ชัยพฤกษ์ နီၤ, อำเภอปากเกร็ด จังหวัดนนทบุรี န့ၣ် တဲဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်နီၤ လၢကါဘျၢၣ်သံဝဲဒၣ်ပှၤဖိသၣ်ပိာ်ခွါတဂၤနီၤ လၢကျဲမုၢ်ခိၣ်နီၤ, ဒီးပၢၤကီၢ်ဝဲန့ၣ် တုၤမ့ၢ်လၢအနၢ်ဟူဘၣ်တၢ်ကစီၣ်ဘျီန့ၣ်ဒီး အဝဲဒၣ်ကွဲးလီၤဝဲဒၣ်သးဒီးပှၤလၢအမၤကွၢ်ပှၤအကၠိၣ်သ့ၣ်တဖၣ် ဒီးပှၤလၢအလဲၤထၢပှၤကၠိၣ်သ့ၣ်တဖၣ် ပကိးဝဲဒၣ်လၢ มูลนิธิป่อเต็กตึ๊ง နီၤ, လဲၤကွဲးလီၤဝဲဒၣ်သး ခံဒူၣ်သၢဒူၣ်န့ၣ် ဝံၤဘျီန့ၣ်ဒီး လဲၤလီၤဝဲဒၣ်လၢတၢ်လီၢ်တၢ်ကျဲဖဲကါဘျၢၣ်သံပှၤကညီအလီၢ်န့ၣ်လီၤ. ဒီးထံၣ်ဝဲဒၣ်ဖဲန့ၣ်န့ၣ် ဖိသၣ်ပိာ်ခွါတဂၤ ကိးလိကွဲးဝဲဒၣ်အမံၤလၢ เด็กชายก๊อต အနီၢ်ကီၢ်ဒုးတမ့ၢ်အမံၤကကန့ၣ်ဘၣ်, ဘၣ်ဆၣ်နာ်က့ဒီး ခီဖျိလၢသးနံၣ်တပှဲၤဒံးဘၣ်အဃိသတးဒီး တၢ်ကးဘံၣ်ကးဘၢဆိပာ်စၢၤအမံၤနီၤ, တဲဝဲဒၣ်ထံၣ်ဝဲဒၣ် ဖိသၣ်ပိာ်ခွါအမံၤလၢ ก๊อต တဂၤန့ၣ် အသးအိၣ် 14 နံၣ်နီၤ, မၤလိလံာ်ဃိးတီၤ ဖဲကၠိကိးဝဲဒၣ်လၢ โรงเรียนรัตนศรีอุทิศ နီၤ, ย่านพระราม 2 နီၤ, ဖဲพระราม 2 အ area န့ၣ်နီၤ, ဒီးတဲဝဲဒၣ်ထံၣ်ဝဲဒၣ်ဖိသၣ်ပိာ်ခွါအံၤန့ၣ်နီၤ မံနီၤ သံဝဲဒၣ်လၢကျဲမုၢ်ခိၣ်ပှဲၤမးဒီးအသွံၣ်အသွ့န့ၣ်လီၤ. ဒီးအခိၣ်သၣ်ဃံန့ၣ်သ့ၣ်ဖးနီၤ, ဒီးအိၣ်ဘူးလိာ်သးဖဲန့ၣ်န့ၣ်ဒီး တဲဝဲဒၣ်ထံၣ်ဝဲဒၣ်ကါလၢအဘျၢၣ်တၢ်တဘ့ၣ်န့ၣ်နီၤ ပတုာ်ဝဲဒၣ် မ့ၢ်ဝဲဒၣ်ကါ Toyota Avanza နီၤ သူသူတဘ့ၣ်, ပှၤနီၣ်ကါကစၢ်န့ၣ် အမံၤဝဲဒၣ်လၢ นายอาทิตย์ အသးအိၣ်ဝဲဒၣ် 33 နံၣ်, တစံၣ်နီတပူၤဘၣ်နီၤ, တစံၣ်နီတပူၤဘၣ်, အဝဲဒၣ်ပတုာ်မီၤတကးအိၣ်ခိးဝဲဒၣ်ပၢၤကီၢ် ဒ်သိးဒီးကဘၣ်တၢ်သမံသမိးကွၢ်အီၤန့ၣ်လီၤ. ဒီးဃုသ့ၣ်ညါက့ၤဖိသၣ်ပိာ်ခွါအံၤန့ၣ် တဲဝဲဒၣ် အဝဲဒၣ်သ့ၣ်ညါက့ၤလၢအမံၤန့ၣ်နီၤ ဝံသးစူၤ သ့ၣ်ညါက့ၤဝဲဒၣ်အဂ့ၢ်အကျိၤန့ၣ် တဲဝဲဒၣ်ဖိသၣ်ပိာ်ခွါန့ၣ် အဝဲဒၣ်ဟးထီၣ်ဝဲဒၣ်လၢ တၢ်လီၢ်ပကိးဝဲဒၣ်လၢ พระราม 2 ဟဲဝဲဒၣ်လၢ ปากเกร็ด န့ၣ် ကဘၣ်ဟဲ ဖးယံာ်ဖိညါနီၤ မ့ၢ်တဲလိၤလိၤနီၤ ကဘၣ်ဟဲတစဲးဖိညါ တၢ်ယအိၣ်ဘိကိးလၢညါ ယနီၣ်လံလၢကါန့ၣ် ယတယာ်ဘၣ်လီၤ တၢ်လီၢ်သ့ၣ်တဖၣ်န့ၣ်နီၤ ကဘၣ်ဟဲဝဲဒၣ်တစဲးဖိညါ ဖးယံာ်ဖိညါနီၤ ဟဲဝဲဒၣ်ဒီးသကိးဖိခဲလၢာ်န့ၣ် သၢဂၤဒီးအီၤ ဒ်သိးဒီးကဟဲတူၢ်ငါဝဲဒၣ် ဒ်သိးယတဲန့ၣ်လီၤနီၤ ဟဲဝံဝါဝဲဒၣ်နီတယၢ် ဖဲပှၤဘှီထီၣ်ဟံၣ်သီလၢပှၤကဆါဟံၣ်အမဲာ်ညါန့ၣ်နီၤ ကိးဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢ หมู่บ้าน န့ၣ် ကိးဝဲ สัมมากร နီၤ สัมมากร ဘၣ်ဆၣ်နာ်က့ဒီး တဲဒၣ်ဖဲတၢ်ကဲထီၣ်သးန့ၣ်နီၤ ဖဲတၢ်ကဲထီၣ်သးန့ၣ်ဒီး အဝဲဒၣ် ဖိသၣ်ပိာ်ခွါအမံၤလၢ ก๊อต တဂၤအံၤန့ၣ်နီၤ အဝဲဒၣ်လဲၤခီကျဲ ဒ်သိးဒီးအဝဲဒၣ်ကလဲၤဃုပှ့ၤအီၣ်တၢ်အီၣ်လၢ 7-Eleven လၢအအိၣ်လၢကျဲမုၢ်ဝါဘးခီတကပၤန့ၣ်နီၤ ဘၣ်ဆၣ်သနာ်က့ဒီးနီၤ ခီဝဲဒၣ်ကျဲန့ၣ်တပာ်ဘၣ်, ခီဝဲကျဲတပာ်ဘၣ်ဝံၤဘျီဒီး မီတကါဟဲချ့ဒီး ကါဘျၢၣ်ဘၣ်သံအီၤန့ၣ်လီၤ. အဃိသတးဒီးန့ၣ်ဒီး ပှၤလၢထံၣ်ဘၣ်တၢ်သ့ၣ်တဖၣ်န့ၣ် တဲဝဲဒၣ်လၢဖိသၣ်ဝဲန့ၣ်နီၤ မီတကါဘျၢၣ်အီၤန့ၣ် ဒံထီၣ်မးလၢတၢ်ဖးဖီ ဝံၤဘျီန့ၣ် လီၤတဲာ်ကဒါက့ၤလၢကျဲမုၢ်ခိၣ်ဟီၣ်ခိၣ်ဖျၢၣ်ခိၣ်န့ၣ်လီၤ. ဒီးသံဝဲဒၣ်ဖဲတၢ်လီၢ် ဖဲကါဘျၢၣ်အီၤအလီၢ်န့ၣ် တထံၣ်ဃီန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢအလီၤသူၣ်အုးသးကး အမိၢ်အပၢ်သ့ၣ်တဖၣ်လၢအိၣ်တ့ၢ်က့ၤလၢခံန့ၣ်ဒီး ဟီၣ်ပှဲၤဒီးတၢ်သူၣ်အုးသးအုးဒိၣ်မးန့ၣ်လီၤ. တဲဝဲဒၣ်မ့ၢ်ဖိသၣ်တဂၤလၢအခုအဆှါ တအဲၣ်ဒိးကဲထီၣ်မိၢ်ပၢ်အတၢ်ဝံတၢ်ယိးဘၣ်. အဃိသတးဒီး ဖဲကၠိပျၢ်အဆၢကတီၢ်ခါန့ၣ် ဟးဃုဝဲဒၣ်ကျိၣ်စ့ ဒ်သိးဒီးကဟဲက့ၤမၤစၢၤက့ၤဝဲဒၣ်အမိၢ်အပၢ် အတၢ်ဟဲနုာ်ဒီးကန့ၢ်ဝဲဒၣ်တနံၤခံပီၢ်သၢပီၢ်ဧါ ခီပညီန့ၣ်ဒီး ဘၣ်စၢၤထီၣ်ဝဲဒၣ်အဒူၣ်ဖိထၢဖိအတၢ်ဝံတၢ်ယိးတစဲးဖိ, တုၤမ့ၢ်လၢသံယါဘျီဒီးမၤက့ၤတဘၣ်လၢၤဘၣ်. ပှၤလၢအထံၣ်ဘၣ်တၢ်သ့ၣ်တဖၣ်ဒီးပှၤလၢအသ့ၣ်ညါတၢ်ဂ့ၢ်တၢ်ကျိၤလၢအကဲထီၣ်တ့ၢ်လံသးသ့ၣ်တဖၣ်န့ၣ် ပှဲၤမးဒီးတၢ်သူၣ်ဘၣ်ဒိသးဘၣ်ဒိကိးဂၤဒဲးန့ၣ်လီၤ. အဝဲအံၤန့ၣ်မ့ၢ်ပှၤဖိသၣ်လၢအခုအဆှါတဂၤ လၢ ဂုာ်ကျဲးစၢး ဟးဃုစ့ဒ်သိးဒီး ကမၤစၢၤဝဲဒၣ်ဒူၣ်ဖိထၢဖိအတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ဒီး အဘူၣ်တဂ့ၤဘၣ်, ခီကျဲတပာ်ဘၣ် ဒီးကါဘျၢၣ်သံဘၣ်အီၤန့ၣ်လီၤ. တနံၤညါအံၤပာ်ဖျါထီၣ်ဆိပာ်စၢၤထဲအံၤလီၤ. တၢ်ဘျုးလီၤ.